လၢဘၣ်လီၤဘၣ်လီၤ ဖဲဝဲနီၤ, တဒ်သိးဝံၤအီၣ်ဒၣ်, အအီၣ်လဲၤလဲၤ, လၢအံၤ ဆံ, လၢလၢခံနီၤ မ့ၢ်လၢန့ၣ်, ထံလၢသုကိၢ်ခဲန့ၣ် သုဟဲယီၢ်ယတၢ်ယစဲး, ဒီးပနီၣ်ဒုးတဘၣ်, အန့ၣ်န့ၣ်နီၣ်ဒုး, နီၣ်ဒုးဝဲန့ၣ် အၢဒၣ်ခဲန့ၣ်, လၢယကစၢ်, ယကဘျုးတၢ်လၢန့ၣ်, ဝံၣ်ဝံၣ်ဝံၣ်, ထံကျီမး ထံကျီ, မ့ၢ်ဧါ, မ့ၢ်ဧါ, မ့ၢ်, မ့ၢ်, မ့ၢ်ဘၢလၢန့ၣ်မ့ၢ်, ဘၢလၢန့ၣ်မ့ၢ်ခံခွါ. ဒိးဘၣ်န့ၣ်မးလီၤ. Wash dishes like that. Yeah. I don't know, so you can eat comfortable. ဒိၣ်ထူ ဆိကမိၣ် ဆိကမိၣ်. လဲၤယလဲၤ. နီတမံၤဘၣ်နၤ. Where you go? Where you go? မ့ၢ်လၢ မ့ၢ်ဘိၣ် မ့ၢ်ဘိၣ်အိၣ်ယၤ. တၢ်ဒိးကလီအိၣ်ဆၢလီၤ. တၢ်ဒိကျီအိၣ်လဲၣ်. ဘၣ်အီၣ်ကမံၤမီၢ်ယဲန့ၣ်.